ဟါလၢအဂ့ၤနီၤ, ဒီပုၢ်ဒီဝဲၢ်သရၣ်သမါဂိၤမီၣ်ကိးကိးဒံကိးဂၤဒဲး, တဟါညါယဟဲထံၣ်လိာ်ကသးဒီးသရၣ်ထူဘီလံနီၤ, အဝဲမ့ၢ်သရၣ်တဂၤဒ်သိးယတဲန့ၣ်လီၤ, အတၢ်ကွၢ်လံာ်ကွၢ်လဲၢ်ဒီးအါတစဲးဖိ, ဒီးတဟါညါအံၤန့ၣ် ယအဲၣ်ဒိးဟဲသံကွၢ်အါထီၣ် ဘၣ်မနုၤဃိလဲၣ်နီၤ, တမူတကိးဒီပုၢ်ဒီဝဲၢ်လၢကွၢ်တၢ်သ့ၣ်တဖၣ်န့ၣ် အဝဲဃ့အါထီၣ်ဝဲဒၣ်လၢမၢ သရၣ်တဂၤအံၤ စံးပၠးအါထီၣ် တၢ်ဂ့ၢ်တခါခါဘၣ်ဃးလၢလံာ်စီဆှံပူၤအဃိသတးန့ၣ်, ယဟဲမၤပှဲၤန့ၢ်သုတၢ်ဃ့န့ၣ်လီၤနီၤ. အဃိန့ၣ် ယကဘၣ်သံကွၢ်နၤတၢ်တဟါညါအံၤ တဘျုးထံၣ်ညါနီၤ. သံကွၢ်လီၤ, တချုးနသံကွၢ်ဝဲဒီး နသံကွၢ်ညီသ့ပတၢ် ပကသံကွၢ်နတၢ်ထံထံယံာ်လီၤ. ကသံကွၢ်ယၤန့ၣ် ဒီးသံကွၢ်သု, ကရၢဘၣ်မၢတစံးဆၢနၤဘၣ်က့မၢနၤရၣ်. ကစၢ်ခရံာ်တဲဝဲဒၣ်, ပဘၣ်လီၤသးက့ၤလီၤ ပှၤကညီအံၤ ပဘၣ်လီၤသးက့ၤ ပမ့ၢ်တလီၤသးက့ၤဘၣ်န့ၣ် ပတဘၣ်သးဒီးဘၣ်နၤ, နသ့ၣ်ညါယၤလံာ်စီဆှံဆၢန့ၣ် ဘၣ်လီၤသးမတၤဒ်လဲၣ် က့ၤ က့ၤ, က့ၤလၢအအီၣ်သ့ၣ်အီၣ်ဝၣ်, အဟူးက့ၤကူက့ၤကူဒ်န့ၣ်, အါနဟးပြူထီၣ်ယၤန့ၣ်တဂ့ၤ နၢ်ဟူနီတဘျီဘၣ်ယဲ, မ့ၢ်နကးကွၢ်ခီလီၤလီၤ. ကဲသရၣ်ကးကွၢ်နီတဘျီဘၣ်နၤ, ကစၢ်ခရံာ်တဲလၢပဘၣ်လီၤဂာ်ဒီးအံသၣ်ဒီးတၢ်ကပီၤမတၤဒ်လဲၣ်ဒီး ပသ့ၣ်ညါဒီး တၢ်ခါန့ၣ်, မၤလၢက့ၤခါဒီး တမ့ၢ်ဘၣ်ရၣ်နၤနကးကွၢ်လီၤ. မ့ၢ်တကးကွၢ် နစံးပၠးယၤသ့မ့ၢ်ယၤ, ဒီးလံာ်စီဆှံဒီး နဖးမ့ၢ်ဆူၣ်နကထံၣ်ဘၣ်, ယဖးလံာ်စီဆှံ တဲဝဲဒ်အံၤ, တဲဝဲဒ်လဲၣ် ယကလုၢ်ကထါမ့ၢ်အိၣ်လၢသုပူၤ, သုမ့ၢ်အိၣ်လၢယပူၤဒီး ယကလုၢ်ကထါမ့ၢ်အိၣ်လၢသုပူၤန့ၣ်, သုမ့ၢ်ပှၤလၢအဘၣ်ဃးဒီးယၤ, သုမ့ၢ်ပှၤလၢအအဲၣ်ယၤ, တက့ၤနီတဘိညါမး, အဘၣ်ဃးဒီးက့ၤယၤလီၤနၤ, ဒီးတၢ် က့ၤန့ၣ် အအီၣ်သ့ၣ်မ့ၢ်ဧါ, အီၣ်သ့ၣ်သ့ၣ်တဘိလၢအပူၤ, အအိၣ်လၢသ့ၣ်ပူၤလံဧါ, အဝဲအိၣ်လၢဝၣ်ပူၤ, ဝၣ်ကဘိလၢအပူၤဒီး အဝဲအိၣ်လၢဝၣ်ပူၤယံၤလံဧါ, သုမ့ၢ်အိၣ်လၢယပူၤဒီး ယကလုၢ်ကထါမ့ၢ်အိၣ်လၢသုပူၤန့ၣ် တမ့ၢ်က့ၤဧါ, က့ၤနီတဘိဒီး, နချုးဒါယၤထံၣ်လံန့ၣ်, ဒၣ်ဝဲလီၤ, ယတူၢ်ဆူယဟ့ၣ်ဆူလၢလၢဆ့ဆ့လီၤ, အိၣ်ဝဲတၢ်တခါအံၤ ယဆိကမိၣ်တတုၤဘၣ်နီၤ, ယသရၣ်ထူဘီ, ဒီးဖးယီၤညါမး ကဲ မ့ၢ်ယၤန့ၣ်ဘၣ်ကယၤလံ ပှၢ်နမၤလၢတၢ်တခါန့ၣ် မၤလၢက့လၢ လၢထီၣ်ကလဲၤဘၣ်ယမၤလၢက့ ယစံးဆၢတဘၣ်ဘၣ်ယဲ, ကဲအဝဲဒၣ်တၢ်သံကွၢ်လၢယကသံကွၢ်နၤန့ၣ်, အအိၣ်ကၢ်ကွၢ်ထံၣ်လီၤ တၢ်ထံၣ်န့ၣ် အဝဲဒၣ်ဘၣ်ဃးလၢ ဝံဖးဒိၣ်လၢလံာ်စီဆှံပူၤန့ၣ်, နသ့ၣ်ညါလီၤအိၣ်ပှဲၤဂၤလၢဒီး, နတဲပျးဝဲလၢအမံၤလံ, ဝံဖးဒိၣ်, ဝံလၢဒိၣ်ကတၢၢ်န့ၣ် အိၣ်ပှဲၤဂၤလဲၣ်, ဒီးအဝဲဒၣ် ပှၢ်လၢနၢ်ပၢၢ်န့ၣ်မး ကဲထီၣ်ဒၣ်ဝဲယတၢ်သ့ၣ်ညါယဲဒီး ပုၢ်ဝဲၢ်ဂိၤမီၣ်တကိးလၢ အကွၢ်ပ video clip သ့ၣ်တဖၣ်နီၤ, ယဝံလၢဒိၣ်ကတၢၢ်လံာ်စီဆှံပူၤ, ဒ်သိးယဖးဘၣ်ယသ့ၣ်ညါဘၣ်န့ၣ် ဝံလၢကစၢ်ယွၤပာ်ပနီၣ်ဝဲဒ် ကမ့ၢ်ဝံလၢဒိၣ်ကတၢၢ်လီၤ. မ့မ့ၢ်လၢပဝံလၢဒိၣ်ဒ်အိၣ်တဘျုးဂၤ ဝံန့ၣ်အိၣ်လၢကထိကထိဘၣ်ဆၣ်နာ်က့, ဝံလၢဒိၣ်ကတၢၢ်လၢကစၢ်ယွၤပာ်ပနီၣ်ဝဲန့ၣ် မ့ၢ်ဝဲဒၣ်ဝံမိၤၡ့န့ၣ်လီၤ. ကၠီၤမိၤၡ့န့ၣ်လီၤ. ကၠီၤမိၤၡ့ဒီး လံာ်စီဆှံတကွဲးဝဲလၢကဲဝံနီတဘျီ နၤတဂၤန့ၣ် မၤမ့ၢ်လီၤတံၢ် ယဖးလံာ်စီဆှံ ဖးဝဲ 5 မိၤၡ့ 14 ဆၢဖိ 10 တုၤလၢ 11 န့ၣ် ကထံၣ်ဘၣ်ဖဲန့ၣ်. ဒ်န့ၣ်ခီ ကစၢ်ယွၤပာ်ပနီၣ်ဝဲ တမ့ၢ်လၢပှၤကညီပာ်ပနီၣ်ဘၣ်. ကဘုးလုၢ်အီၤ, ဒီးကစၢ်ယွၤပာ်ပနီၣ်လၢဝံပတီၢ်ညါအီၤ, ဝံပတီၢ်, တဲ 5 မိၤၡ့စံးလဲၣ်မ့ၢ်ကီး, 5 မိၤၡ့ 14 ဆၢဖိ 10 တုၤလၢ 11 န့ၣ်, တဲဝဲဒၣ်လၢနလီၢ်ခံမ့ၢ်လၢနမဲာ်ညါဒီး ဝံလၢကဒိၣ်နၤန့ၣ် တအိၣ်ထီၣ်လၢၤဘၣ်. အဃိန့ၣ်ဝဲ ဒိၣ်တခိၣ်ပှဲၤတၢ်လိၣ်န့ၣ်လီၤ. မ့ၢ်ဧါ, မ့ၢ်ဝဲ, ပှၤသ့ၣ်ညါခါလီၤ ဘၣ်ဃးလၢ အဝဲ စီၤမိၤၡ့န့ၣ် အဝဲမ့ၢ်ဝံလၢကစၢ်ယွၤပာ်ပနီၣ်လၢအဒိၣ်ကတၢၢ်တဂၤနီၤ ဒီပုၢ်ဒီဝဲၢ်ဂိၤမီၣ်တကိးသ့ၣ်နီၤ, ဘၣ်တဘၣ်သုကသ့ၣ်ညါလံ မ့မ့ၢ်ယဲယတသ့ၣ်ညါဘၣ်အဃိသတးန့ၣ်ဒီး ယကဲထီၣ်ဝဲယတၢ်နၢ်ပၢၢ်လၢမုၢ်တဟါညါအံၤနီၤ, ကဲတၢ်သံကွၢ်ဆူမဲာ်ညါတထံၣ်န့ၣ် တၢ်လၢစီၤမိၤၡ့န့ၣ် ပတဲလၢ အသံဧါတသံဧါ ပှၤတထံၣ်အသွၣ်ခိၣ်ဘၣ်န့ၣ် မ့ၢ်နဲဒၣ်နထံၣ်ဒ်လဲၣ် မ့ၢ်နထံၣ်တၢ်ဂ့ၢ်လီၤတံၢ်တမံၤမံၤလၢလံာ်စီဆှံပူၤအိၣ်ဧါ, စီၤမိၤၡ့န့ၣ်အသံ ဘၣ်ဆၣ်အသွၣ်ခိၣ်တအိၣ် တၢ်လီၢ်ဖဲလဲၣ်ဖဲလဲၣ်တလီၤတံၢ်ဘၣ်န့ၣ် နစံးပၠးဘၣ်ဒံးရၣ်. စီၤမိၤၡ့န့ၣ် တုၤမ့ၢ်လၢအဝဲလဲၤထီၣ်လၢကစၢၢ်ဒီခိၣ်န့ၣ် ကစၢ်ယွၤဘၣ်ကွၢ်လီၤဝဲဒၣ်ကီၢ်ကနၤဟၣ်ကီၢ်တၢ်သံပှၢ်လၢကစၢ်ယွၤကဟ့ၣ်လီၤပှၤအံၣ်စရ့လးဖိန့ၣ်, အဝဲကွၢ်လီၤဝဲဝံၤန့ၣ် တၢ်လီၢ်မုၢ်တနံၤန့ၣ် အဝဲတဟဲက့ၤလီၤနီတဘျီလၢၤဘၣ်. ပှၤလီၤမၢ်မူသူဒိၣ်ထံၣ်ခီလီၤ. က့ၤမူဒံးမ့ၢ်ဘၣ်နီၤ, က့ၤမူဒံးမ့ၢ်ဘၣ် အဝဲန့ၣ်သံ, သံလၢကစၢၢ်တၢ်တြီၤပူၤန့ၣ်, ကစၢၢ်တၢ်တြီၤလီၤန့ၣ် အမံၤသၣ်မ့ၢ်မိၣ်လီၤသ့ၣ်ညါဒံး ဖဲ 5 မိၤၡ့ 14 ဆၢဖိ 5 တုၤလၢ 6 န့ၣ်, ကစၢ်ယွၤ ကစၢ်တၢ်ဝဲခူၣ်လီၤလီၤ. ကစၢ်ယွၤခူၣ်လီၤ, ခူၣ်လီၤနီၢ်ကစၢ်ဝဲဒံး, တမ့ၢ်လၢအလီၤမၢ်မူသူဘၣ်, ပှၤန့ၣ်သံမ့ၢ်နီၤလီၤ အိၣ်ဒီးသးသမူဒ်သိးနၤပှၤအံၤသံ, မ့ၢ်တၢ်ဘျုးဒိၣ်မးလီၤ လၢနစ့ပယၤသရၣ်နီၤ တဲထီၣ်စ့ၢ်ကီးယတၢ်နၢ်ပၢၢ်တခါဒီးလၢဘၣ်ဃးလၢလံာ်စီဆှံပူၤ ယွၤအခ့အပှၤအဒိၣ်သ့ၣ်တဖၣ်လၢခံလၢပျၢၤန့ၣ်လီၤ.